ဂီၤနံၤဟါနၤလၢအဂ့ၤ ပှၤဖိ တပာ်လီၤလၢတၢ်ကစီၣ်ဖးယံာ်လံ, ဒီးခဲအံၤပာ်ဒီးတၢ်ကစီၣ်တခါ ဒီးပကကွၢ်ထူၣ်သတြီၤဝဲဒၣ် တၢ်ဒုးကစီၣ်လၢ ကညီကီၢ်ဒီးကရ့ၣ်နံၣ်ကီၢ် တၢ်ဒုးကစီၣ်တၢ်အိၣ်သးသ့ၣ်တဖၣ်န့ၣ်လီၤ. လၢကညီသ့ၣ်တဖၣ် တၢ်ကရၢကရိအတၢ်အိၣ်သး သုးမုၢ်သံၣ်ဘိတၢ်အိၣ်သးဒီးကရ့ၣ်နံၣ် တၢ်အိၣ်သးဒီးကရ့ၣ်နံၣ်သုးမုၢ်သံၣ်ဘိသ့ၣ်တဖၣ်တၢ်အိၣ်သးန့ၣ်လီၤ. တၢ်တမံၤ လၢကရ့ၣ်နံၣ်ကီၢ်စဲၣ်တကပၤနီၤ, ကရ့ၣ်နံၣ်ကီၢ်စဲၣ်တကပၤန့ၣ် အဝဲခဲအံၤတၢ်ဒုးဆူၣ် ဒီးကရ့ၣ်နံၣ်သ့ၣ်တဖၣ်န့ၣ် အဝဲအိၣ်ဒီးတၢ်ကရၢကရိ သုးမုၢ်သံၣ်ဘိသ့ၣ်တဖၣ်ကတဲာ်ကတီၤသးဒီး ဒုးန့ၢ်က့ၤဝဲဒၣ် အလီၢ်ကဝီၤသ့ၣ်တဖၣ် ဒုးန့ၢ်က့ၤပယီၤစခါတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်, ဒီးလၢအပူၤကွံာ် တနွံခံနွံန့ၣ် ထီၣ်မၤန့ၢ်ဝဲဒၣ် သုးစခါ သုးကလၢၤ သုးမီၤစိရိၤသုးကလၢၤလွံၢ်ဖျၢၣ် တဘျီဃီ လၢအဝဲ ကရ့ၣ်နံၣ်ကီၢ်စဲၣ် ကရ့ၣ်နံၣ်ကီၢ်စဲၣ်အပူၤန့ၣ်နီၤ, ဒီးဖဲ 25 သီ 24 သီမဟါကနာ်က့န့ၣ် ပယီၤအစခါလၢအဝဲသ့ၣ်အိၣ် စခါဖးဒိၣ်အိၣ်တ့ၢ်တဖျၢၣ်န့ၣ် အဝဲကရ့ၣ်နံၣ်သ့ၣ်တဖၣ်ထီၣ်မၤန့ၢ်စ့ၢ်ကီးဝဲန့ၣ်လီၤ. ဒီးဖဲလၢထီၣ်ဝဲဆၢကတီၢ်န့ၣ်နီၤ ထီၣ်ဝဲဒၣ် တုၤလၢစခါအိၣ်တ့ၢ်လီၤဝဲအကတၢၢ်တတီၤဘျီန့ၣ် သုးမီၤစိရိၤအိၣ်ဒံးဝဲဒၣ် 16 ဂဲၤန့ၣ် အဝဲ လဲၤန့ၢ်ဆါ ဟံၣ်လီၤသးခဲလၢာ်ခဲဆ့ဒီးကျိတဝာ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်မၤနၢၤဖးဒိၣ်လၢကရ့ၣ်နံၣ်ကီၢ်သ့ၣ်တဖၣ်အဂီၢ်လီၤ. အဃိသတးဒီးပသ့ၣ်ညါလၢကရ့ၣ်နံၣ်သ့ၣ်တဖၣ်အိၣ်လၢအပူၤကွံာ်အိၣ်ဒီး ကီၢ်လၢဆၣ်ဝါဆၣ်ဂီၤမး ဒီးခဲအံၤန့ၣ် ဒုးသကိးတၢ်လံ ဒုးသကိးဒီး PDF အဃိသတးဒီး ပထံၣ်ဘၣ်လၢတၢ်မၤနၢၤသ့ၣ်တဖၣ်အိၣ်ဝဲန့ၣ်လီၤ. အဝဲကွၢ်လၢကရ့ၣ်နံၣ်တကပၤ အဃိသတးဒီး အဝဲသုးမီၤစိရိၤ လၢ ကရ့ၣ်နံၣ်ကီၢ်န့ၣ် လၢမဟါကၢၣ်န့ၣ် ဖီၣ်န့ၢ်ဝဲလၢမဟါကၢၣ်တဘျီန့ၣ်လွံၢ်ဂၤ ဒီးမဟါတနံၤန့ၣ် အဝဲလဲၤန့ၢ်ဆါ ခီပညီဟံၣ်လီၤကွံာ်အသးန့ၣ် 16 ဂၤမး ခဲလၢာ်တဘျုးဂၤ ဒီးမၤန့ၢ်ကျိသ့ၣ်တဖၣ်ဒီဒူၣ်လီၤနီၤ. ကွၢ်လၢတၢ်ဂီၤပူၤန့ၣ် အိၣ် မၤန့ၢ်ဝဲဒၣ် 120 သ့ၣ်တဖၣ် 120 နီၤ ကျိဖးဒိၣ်အဂၤတနီၤ ဒီးသုးကျိဖိသ့ၣ်တဖၣ်အါမးနီၤ. ခီဖျိလၢ တၢ်သူၣ်ဒူသးဒူ တၢ်ဃူတၢ်ဖိးအဃိန့ၣ်ဒီး တၢ်မၤနၢၤပနီၣ်အိၣ်ဝဲဒၣ်န့ၣ်လီၤ. လၢကရ့ၣ်နံၣ်ကီၢ်စဲၣ်တကပၤနီၤ တၢ်လၢပပာ်ဖျါနီၤ ဒီးလၢ ကညီကီၢ်စဲၣ်တကပၤစ့ၢ်ကီး တၢ်ဒုးသ့ၣ်တဖၣ်န့ၣ် အိၣ်ဝဲစ့ၢ်ကီးလီၤ. ဒီးကညီသုးမုၢ်ဒိၣ်န့ၣ် မၤနၢၤတၢ်အိၣ်စ့ၢ်ကီးဝဲ လၢတၢ်လီၢ်ပူၤတီၢ်ပူၤတီၢ်နီၤ လၢသုးက့ပူၤဘ့ၣ်ဘ့ၣ်နီၤ. နာ်က့ဒီးခီဖျိလၢ ကညီကီၢ်စဲၣ်တကပၤတၢ်ဘၣ်ဂံၢ်အါလၢ ကညီမၤစၢၤ ပယီၤအဃိသတးန့ၣ် အဝဲတၢ်မၤနၢၤတအိၣ်အါဘၣ်. ဘၣ်မနုၤအဃိလဲၣ် KNU ခိၣ်နၢ်သ့ၣ်တဖၣ်ဒီး အဝဲထီဘိမၤစၢၤဝဲဒၣ် သုးမီၤစိရိၤ ဒီးမၤဝဲဒၣ်တၢ်ကူၣ်လဲၤမၤကၤဒီးသုးမီၤစိရိၤအဃိသတးဒီး တၢ်မၤနၢၤသ့ၣ်တဖၣ်န့ၣ် မ့ၢ်တၢ်လၢအဆံးစှၤလီၤ. တပမ့ၢ် သုးမုၢ်သံၣ်ဘိလၢအသူၣ်ဆူၣ်သးဂဲၤလၢကဒုးန့ၢ်ထံဒုးန့ၢ်ကီၢ်ဒီးကဒုးတၢ်သ့ၣ်တဖၣ် အဝဲသ့ၣ် မၤနီၣ်မၤဘျးဝဲ မၤတံာ်တာ်ဝဲ အဃိသတးဒီးတၢ်မၤနၢၤသ့ၣ်တဖၣ်န့ၣ်အိၣ်စှၤဝဲန့ၣ်လီၤ. ဒီးပကွၢ်အံၤလၢ ကညီကီၢ်စဲၣ်စ့ၢ်ကီး အဝဲသုးက့တနီၤလၢအမ့ၢ်သုးက့ခံ သုးက့တၢ သုးက့သၢ သုးက့ယဲၢ်ပၤဒီး ခီဖျိလၢ သုးမီၤစိရိၤ ပှၤလၢခိၣ်နၢ်မၤသကိးတၢ်ဒီးသုးမီၤစိရိၤတအိၣ်ဘၣ်အဃိသတးဒီး တၢ်မၤနၢၤအိၣ်စ့ၢ်ကီးဝဲ ပကွၢ်လၢလၢၢ်ဒိၣ်တကပၤနီၤ လၢအပူၤကွံာ်လၢကၠီကၠံ ချၢၣ်လွံၢ်ထူၣ်ကီၢ်ရ့ၣ်န့ၣ်နီၤ အဝဲလဲၤထီၣ်ဝဲဒၣ်သုးကလၢၤလွံၢ်ဖျၢၣ်တဘျီဃီစ့ၢ်ကီး ထီၣ်န့ၢ်ဝဲဒၣ်သုးကလၢၤလွံၢ်ဖျၢၣ်တဘျီဃီစ့ၢ်ကီးအဃိသတးဒီး ပကွၢ်လၢသုးမီၤစိရိၤ အစခါန့ၣ်လီၤဒၣ်လၢကရ့ၣ်နံၣ်ကီၢ်န့ၣ် လွံၢ်ဖျၢၣ်တနံၤဃီ လၢ ကညီကီၢ်စဲၣ်လၢချၢၣ်လွံၢ်ထူၣ်ကီၢ်ရ့ၣ်န့ၣ် လွံၢ်ဖျၢၣ်တနံၤဃီစ့ၢ်ကီးလီၤ. ဒီးလၢအပူၤကွံာ်န့ၣ် အဝဲ နးသးကွ့တိၤန့ၣ် ပှၤကညီဖီၣ်စုကဝဲၤသ့ၣ်တဖၣ်လဲၤမၤလီၤပှီၢ်ဝဲဒီး ဖဲအပူၤကွံာ်တသီစ့ၢ်ကီး အဝဲ ချၢၣ်လွံၢ်ထူၣ်ကီၢ်ရ့ၣ်လဲၤမၤလီၤပှီၢ်ဒီး မၤဂီၤဒီးတိၤအသီတဘိန့ၣ်လီၤ. အမ့ၢ်တၢ်ကစီၣ်လၢ ပပာ်ဖျါလၢကရ့ၣ်နံၣ်ကီၢ်ဒီး အဝဲ ကညီကီၢ်တၢ်လီၤဆီလိာ်အသး ဒီးတၢ်ဃူတၢ်ဖိးအိၣ်ဒ်လဲၣ်, တၢ်မၤသကိးတၢ်အိၣ်ဒ်လဲၣ်နီၤ, ပခိၣ်ပနၢ်လၢ အမ့ၢ်မၤသကိးတၢ်ဒီး သုးမီၤစိရိၤန့ၣ် တၢ်လဲၤထီၣ်ထီတအိၣ်ဘၣ် စံးတၢ်န့ၣ် ကဲထီၣ်တၢ်နီတၢ်ဘျးလၢပှၤကဒုးတၢ်သ့ၣ်တဖၣ်အဂီၢ်မး. အဃိသတးဒီး ကရ့ၣ်နံၣ်ကီၢ်ခဲန့ၣ် ဂဲၤထၢၣ်ဃူဃူဒူဒူအဃိသတးဒီး ပထံၣ်လၢတၢ်မၤနၢၤသ့ၣ်တဖၣ်အိၣ်ဝဲ ဒီးပာ်ဆူမဲာ်ညါတယံာ်ဘၣ် ယဆိကမိၣ်လၢ ကရ့ၣ်နံၣ်ကီၢ်စဲၣ်ဒီတဘ့ၣ်န့ၣ် သုးမီၤစိရိၤအကလၢၤသ့ၣ်တဖၣ်ဒီး ဆီၣ်ဖျီကန့ၢ်ခဲလၢာ်ခဲဆ့လီၤ. မ့မ့ၢ်လၢကညီကီၢ်စဲၣ်ဒ်မ့ၢ် ဆီၣ်ဖျီကန့ၢ်ဆံးယံာ်လၢပမုၢ်လၢ်တဘၣ်ဒံးဘၣ်. ဘၣ်မနုၤအဃိလဲၣ် သုးက့နွံ မ့ၢ်သုးက့လွံၢ်အမၤသကိးဒီးသုးမီၤစိရိၤလၢ မုၢ်ကျိၤဝဲၤကွာ်တၢ်ဖံးတၢ်မၤအဃိသတးန့ၣ်ဒီး မ့ၢ်တၢ်လၢ တၢ်ဃူတၢ်ဖိးဒိၣ်ဘၣ်တခါန့ၣ်လီၤ. အဝဲစရံလၢခး တၢ်ဒုးအက့ၢ်အဂီၤသ့ၣ်တဖၣ်န့ၣ် ဟဲကူဝဲဒၣ်လၢကီၢ်ပယီၤပူၤအံၤ ပပှၤကညီ KNU တၢ်ကရၢကရိဒီး KNLA တၢ်ကရၢကရိသ့ၣ်တဖၣ် ဘၣ်ဒိဝဲဖးဒိၣ်လံ. သနာ်က့ဒီးပခိၣ်နၢ်သ့ၣ်တဖၣ် လၢတၢ်ဘၣ်ဘျုးဂီၢ် ဂုာ်ကျဲးစၢးမၤဟံးန့ၢ်ဒံးဝဲ အဝဲပဒိၣ်တၢ်မၤစၢၤဝဲန့ၣ်လီၤ.